ကဲ ကဲ ဟါလၢအဂ့ၤ ထံဖိကီၢ်ဖိဒီပုၢ်ဒီဝဲၢ် ကဘၣ်လၢဟါလၢအဂ့ၤလီၤ. 3 နၣ်ရံၣ် ယိၤကီၢ် အဝဲယိၤနီၣ်ထိၣ် 3 နၣ်ရံၣ်ကဘၣ်လီၤ. တနံၤညါခီန့ၣ်ဒီး ပဟဲထံၣ်လိာ်သးဒီးပပုၢ်တဂၤနီၤ အဝဲဒၣ်ကဲဝဲ Lion Battalion နီၤ လၢသုးခိၣ်အဲၣ်စ့ဝါအသုးကျိၤတကပၤ အခၢၣ်စးနီၤ. တနံၤညါခီန့ၣ်ဒီး ယအိၣ်ဒီး leader တဖျၢၣ်, leader တဖျၢၣ်အံၤန့ၣ် ပှၤလၢအမၤစၢၤတၢ်န့ၣ်ဒီး ကၠီဆီဒံၣ် ဒီးမုၢ်ဂၤကၠူ ခံဂၤန့ၣ်ဒီး အဝဲအိၣ်လၢ Chapel Hill လၢ North Carolina ကီၢ်အမဲရကၤနီၤ. ဆှၢဃီၤဝဲဒၣ်စ့ဃုမၢအံၤန့ၣ် မၤစၢၤဝဲဒၣ် Lion Battalion အတၢ်အီၣ်ပှ့ၤ တဲဝဲဒၣ်ကကန့ၣ် leader န့ၣ်ဟ့ၣ်လီၤဝဲဒၣ်လၢ 15 သီလံနီၤ. အဝဲတနံၤညါခီန့ၣ်ဒီး 19 သီ ခီဖျိလၢပတၢ်ဆၢကတီၢ်တလိၤလိာ်သးဘၣ်အဃိန့ၣ်ဒီး ယဆိကမိၣ်သးယဟ့ၣ်အီၤစဲးခံတစဲးဖိနီၤ. အဃိသတးဒီးစ့ဃုမၢအံၤန့ၣ်ဒီး ပကဟ့ၣ်လီၤက့ၤ တၢ်နၢဆူၣ်ကျါလဲၣ် ပကဟ့ၣ်လီၤက့ၤလၢအဝဲဒၣ် သုးခိၣ်အဲၣ်စ့ဝါ အဝဲအခၢၣ်စးအစုပူၤန့ၣ်လီၤ. အဃိသတးဒီးန့ၣ်ဒီး ပစံးဘျုးဘၣ်က့ၤ ကၠီဆီဒံၣ် ဒီးမုၢ်ဂၤကၠူ လၢတၢ်မၤစၢၤတဘျီညါအံၤဒိၣ်မးန့ၣ်လီၤ. ကဲလၢခၢၣ်စးကတိၤတၢ်စဲးဖိနီၤ. မ့ၢ်လီၤ တၢ်ဘျုးဒ်သိး တိစၢၤမၤစၢၤ တၢ်အူတၢ်အီၣ်ကွဲး ဝဲဒီးတၢ်ဟးထီၣ်အလီၤကွဲး ပကသူဝဲ တၢ်ဂၤလံ တိစၢၤမၤစၢၤဝဲန့ၣ် စံးဘျုးစံးဖှိၣ်ဘၣ်က့ၤနီၤ လၢအဝဲန့ၣ်ကသူဝဲလၢသုး တၢ်အူတၢ်အီၣ်တၢ်ဟးထီၣ်အလီၤအဂ့ၢ်ဝဲန့ၣ်လီၤ. မ့ၢ်တၢ်ဘျုးဖးဒိၣ် မ့ၢ်အဝဲန့ၣ်မ့ၢ်ဝဲဒၣ်အခၢၣ်စးနီၤ အတၢ်ကတိၤစံးဘျုးစံးဖှိၣ်က့ၤတၢ် အဃိသတးဒီးန့ၣ်ဒီး ပှၤလၢမ့ၢ်အဲၣ်ဒိးဆီၣ်ထွဲမၤစၢၤဘၣ်သး ဘၣ်ပသုးခိၣ်အဲၣ်စ့ဝါသုးကျိၤ သုဆဲးကျိးယၤသ့ ဘၣ်မနုၤအဃိသတးလဲၣ် အသုဝဲ ခါခါအံၤနာ်က့ အိၣ်ဘှံးသးချုးက့ဘၣ် စးထီၣ်လၢသုးခိၣ်အဲၣ်စ့ဝါလဲၤန့ၢ်ဝဲဒၣ်မူဒါတခါန့ၣ် ပထံၣ် ဟဲက့ၤတုၤညီလၢကစၢ်ဒၢးကစၢ်လီၢ်ယံာ်ယံာ်တဘျီလီၤ. အဃိသတးဒီးန့ၣ်ဒီး အိၣ်တနံၤဘၣ်ယၤ ယနၢ်ဟူတပျၢ်ဘၣ်ယၤတစဲးဖိ လၢဟဲက့ၤ တခွံၣ်တခီၣ် ဖဲတၢ်တခွံၣ်တၢ်ခီၣ်လီၤ ဘၣ်ဆၣ်အတၢ်န့ၣ်တတးဖိလီၤ က့ၤကဒါက့ၤလၢ အဝဲအမူဒါလီၢ်လီၤ. အဃိသတးဒီးန့ၣ်ဒီး အဝဲ ဖံးတၢ်မၤတၢ်လဲၣ်ကိးက့လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ဆီၣ်ထွဲတခါ နီၣ်ဂံၢ်မ့ၢ်တအါဘၣ် ဘၣ်ဆၣ်နာ်က့ဒီး ပစံးဘျုးက့ၤ ပှၤလၢအမၤစၢၤတၢ်သ့ၣ်တဖၣ်ဒိၣ်မးန့ၣ်လီၤ. ကဲ ပမၤကတၢၢ်က့ၤပတၢ်ဂီၤမူတကုာ်ညါတတဲအံၤလီၤ. တၢ်ဘျုး.